วัสดีครับผม ဟါလၢအဂ့ၤ ကိးဒံကိးဂၤနီၤ, ဒီပုၢ်ဝဲၢ်သ့ၣ်တဟါညါဃီန့ၣ် ယအိၣ်လၢတၢ်လူၤခိၣ်နီၤ, ပှၤကလံၤဟဲအိၣ်သုမုာ်မးနီၤ, အရံဘ့ရူကၢ် ကၢ်ရံဘ့ရံဘ့ တၢ်ကွၢ်လၢ်ဒီး ပှၤနကွၢ်တီၤဖျါတဟံၣ်ဖျါက့ၤလၢန့ၣ်နီၤ, လၢတၢ်လူၤခိၣ်တခါန့ၣ် လီၤကွၢ်ဝံၤဖဲန့ၣ်ဃီဒီး ယတကိးအဃုာ်နီၤ, တဟါညါ ယဟဲပိာ်စၢၤအဘုမးနီၤ, ဟဲပိာ်စၢၤအဘုဘျီန့ၣ် ဘၣ်မနုၤဃိလဲၣ် အဝဲဒၣ် ယလဲၤကိးမုၢ်ဆါလၢစ့ၣ်ဟူးန့ၣ် ယလဲၤကိးစၢၤတကိးဝံၤလံနီၤ, ဝံၤဘျီန့ၣ် တဟါညါဃီ ယကဟဲပိာ်စၢၤအဘု ဘုဂ့ၤတဂၤဒီးနီၤ, တၢ်မ့ၢ်ယဟဲဝံစၢၤတချုးဘၣ် ယကဟဲပိာ်စၢၤဂ့ၤမး, အဝဲဒၣ်ကတဲယၤဒီး တၢ်အခါအိၣ်ဖဲနဂိၢ်ယဂိၢ်တၢ်မၤလဲၣ်လၢမး, ယဲဒၣ်ဘၣ်ဆၣ်ယဃုာ်တအိၣ်ဘၣ်ဆၣ်သနာ်က့န့ၣ် ဒ်ဖဲဒၣ်ယချုးမး ယဟဲမၤစၢၤတကိးနီၤ, တၢ်ကဲထီၣ်ပှၤညီန့ၣ် ပအိၣ်ဘူးလီၤ ပဘၣ်မၤစၢၤလိာ်သးလီၤနီၤ, မ့ၢ်ချုးမ့ၢ်ဒၣ်စ့ၢ်ကီးမးနီၤ, မ့ၢ်တချုးဘၣ်ဒီးမၤတဘၣ်ယဘၣ်နီၤ, အဃိဒၣ်ဒီး အဝဲဒၣ်ယကဟဲပိာ်ဘုတဟါညါ ယကလီၤလၢပှၤဒဲဒ်ကဲန့ၣ် ကဲတတဲအါတဂီၤ ဒီပုၢ်ဝဲၢ်ကိးဒံကိးဂၤနီၤ, လၢကွၢ်တၢ်မူကိးဒံကိးဂၤနီၤ, ကဲ ပကလဲၤကွၢ်လၢပိာ်ဘုဂီၢ် ပှၤတကိးသ့ၣ်, ယဟဲလီၤလၢ ယသရၣ်ဖိတဂၤခံဂၤပှၢ်, အဝဲကတီၢ်ဘုတဲတဲလီၤနီၤ, မ့ၢ်အကျၢဖးယၤတီၢ်ဘုနီတဘျီဘၣ်မး တၢ်တဂၤခံဂၤအံၤ, လဲၤထီၣ်ကၠိဟးက့ၤဘျီ တဟဲပိာ်စၢၤဘုဒ်မးဒီး, လၢတကိးဒၣ်နီၤ အဝဲပဲာ်လီၤကျဲဘိပှၢ်အါယၤကတဲပျီလ့ၤဝဲဝံဘုမးနီၤဝဲ ပှၤတကိးသ့ၣ် အကစၢ်ဟးက့ၤထီၣ်လၢလၢ်နီၤ, အံၤတၢ်တဘ့ၣ်လၢယဘၣ်ယၤ, အတၢ်အိၣ်ခံပူၣ်မးနီၤ, လၢလၢ်တပူၣ်နီၤ, ဖျါလီၤလူၢ်န့ၣ် အကစၢ်လီၤခံလၢန့ၣ်တပူၣ်နီၤ, အိၣ်ခံပူၣ်မး, တဟါညါ မ့ၢ်ပိာ်ကလဲၤယၤတဲဘၣ် ဆိကမိၣ် 8 နၣ်ရံၣ် 9 နၣ်ရံၣ် အနၣ်ရံၣ် 10 အကလၢမး, နကွၢ်ယၤအိၣ်တစှၤဂီၢ်ဝဲဒၣ်, အချီၣ်ပူၤလဲၣ်ယၤ, အဝဲအါယၤနီၤ, နတၢ်နကပိာ်ဆိတၢ်လိၣ်ယၤ, အလၢလၢ်လိၣ်မ့ၢ်ယၤ, တၢ်လိၣ်ပိာ်လိၣ်ဂီၢ်နီၤ, ပှၤအကစၢ်ကဲတပှၢ်ယဲလီၤ ကွၢ်န့ၣ်လၢန့ၣ် တူၢ်လူၢ်ကးကၢပှၤ, အဆါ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  ကိးဒဲးအကစၢ်ပိာ်လီၤဘၣ်ယဲ အခိၣ်ဝံၤလံနီၤ သ့ၣ်ညါနီၤ, အိၣ်ဒံးကဘၣ်ယၤလီၤဝဲ ပှၢ်ထိပိာ်ဘ့ၣ်ကနါနၤဝဲ, အဝဲဒၣ်ခွဲးလီၤလၢအပူၤလံတဂၤနီၤ, မ့ၢ်ကကျၢတမီၢ်လီၤသ့ၣ်ညါဝဲ လံာ်ဒံၣ်ဒုခံဒု, ပိာ်ဒီးပိာ်ဒီး, နအိၣ်ခိးပှၤကစၢ်ပှၤကစၢ်ဂဲၤဒီနံၤလံဒီး ဟဲထီၣ်ပိာ်စၢၤပှၤဘုဒီး, ပှၢ်မုၢ်ဟါလီၤယါအံၤ, လီၤဂာ်မးယဝံၤဒိၣ်လီၤစံတံၢ်ပှၤအတၢ်လီၤဘ့ၣ်ဒီးအံၣ်ကီးဘၣ်, ဟဲလီၤဂာ်လၢဖးပဲပီတဂၤလဲၣ်န့ၣ်, ဟးမဲာ်လူၤမဲာ်ဘျၢဒီး ဟးပဲပီပဲပီကလီၤ. ပှၤတကိးသ့ၣ်ဧၢ, ပိာ်လံနီၤသ့ၣ်ညါပှၤ, တၢ်လၢဖိဒိၣ်ကဲလဲၤလိၤယလီၤကွၢ်လဲၣ်န့ၣ်, တၢ်လၢဖိဒိၣ်ယါလဲၤလိၤပှၤ, ဘၣ်ပိာ်လီၤလဲၣ်, ဆိကမိၣ်ဒ်တပျၢ်ဖိဒ်ကဘၣ်ကွဲးထီၣ်ခံမး တၢ်တပူၤဒ်နီၤ, မ့ၢ်တၢ်လိၣ်ဒ်ကဘၣ်ကွဲးထီၣ်ခံတပျၢ်ဖိဒ်, မၤသးတၢ်ခံးလီၤဒိၣ်ထီၣ်လံမး နၤဒ်ထံၣ်ဖိမၤကမၤပိာ်ထီၣ်မူအခါဒီး ပထံၣ်တၢ်ဒီးမး မ့မ့ၢ်လၢပပိာ်ဘုယါဃီဒီး, အဝဲဒၣ် မ့မ့ၢ်လၢဒိလၢတၢ်ဃီဒုးဘၣ်နီၤ, အတအဲၣ်ဖျါစ့စ့ဒိၣ်လီၤဘၣ်နီၤ, နၤဒ်တပျၢ်ဖိဒုးကဘၣ်ပာ်ထီၣ် spotlight ပာ်တဖျၢၣ်မး, OK, ကွၢ်ဆူညါ, မၤကဲဒါ, မၤကဲဒါ, မမန့ၣ်, မမဒီး, နအိၣ်ပှဲၤဂၤလီၤမးန့ၣ်, 20 ပှဲၤ 30 ပှဲၤန့ၣ်ဒီး, 30 အီၣ်ဘျဲၣ်ဧါ မၤဒီပီၢ်န့ၣ်, တဂၤခံဘိန့ၣ် တဂၤခံဘိန့ၣ် အီၣ်ဘျဲၣ်လီၤ, ဒီဖါန့ၣ်, ဒီဖါမး ဒီဖါအါ ဒီဖါလဲၣ်, ဒီဖါအကဲ, ဝဲ, ဝဲတၢ်ကျိၤဝဲန့ၣ်, ကဲ ဟံးမီၢ်ထူၣ်ခံဒီးလီၤမ့ၢ်န့ၣ်, အဂီၢ်န့ၣ် မ့ၢ်တဂီၢ်န့ၣ်, မမ 15 ဘိန့ၣ်, အကၠိၤလၢ က့ၤလီၤဂီၢ်, မီၢ်ထူၣ်ခံဒီး, အဂီၢ်ကၠိၣ်ဒီးဒီးနီၤ, မီၢ်ထူၣ်လီၤယၤဘၣ်ဘၣ်န့ၣ်, မီၢ်ထူၣ်န့ၣ် နမၤဖးလီၤလၢန့ၣ် အသ့ၣ်ညါဝဲလီၤ, အဝဲ, အီၣ်ခူသူၣ်ဝဲကါသၣ်လီၤ. ပှၢ်တကိးသ့ၣ်နီၤ, တပျၢၤလၢလၢ်တခါဝံၤလံ, အိၣ်ဒံးဘၣ်ဝံၤဂ့ၤတခါ, ယဟးက့ၤထီၣ်လၢဃီ တၢ်မ့ၢ်တၢ်ခံးမး တၢ်ခံးဒုးယါလီၤ ထံၣ်တၢ်တဂ့ၤဘၣ်, အဝဲဒၣ်ကဒုးန့ၣ်, အဝဲအံၤလၢဂီၤ ဘၣ်မၤတၢ်တပူၤဒီးအံၤ, အဝဲဃၣ်တၢ်ကဝီၤကဝီၤကဝီၤလီၤဝဲ, နသ့ၣ်ဆ့ၣ်နီၤ, လၢန့ၣ်ဖဲခံဝဲန့ၣ် တီၢ်လၢာ်ထီၣ်သးမး ပှၤတဲဒၣ်တီၢ်လၢာ်ထီၣ်သး, လၢထံလၢာ် အိၣ်လၢထံလၢာ် ထံလၢာ်မး ထံဒူၣ်န့ၣ်ပှၢ်, အဝဲဒီးပကဘၣ်ယါဂ့ၤတၢ်လိၣ်အံၤ, ဆိကမိၣ်တဝ့ၤသ့ၣ်ဒုးလၢဂီၤန့ၣ် ကိးညါလီၤကဲမး, တမ့ၢ်ဒုးတပျၢ်ဖိတုၤအနၣ်ရံၣ် 10 မး ဆိကမိၣ်ကမၤတုၤ, အနၣ်ရံၣ် 10 ဘျီဒုး, ဆိကမိၣ်တကလီၤဝဲတနီၤမး, နၤထံၣ်ယၤထံၣ် နၤထံၣ်ယၤထံၣ် ပှၢ်ပိာ်ဘုယါမုၢ်တဘိယဲ, မ့မ့ၢ်ဒ်လၢညါခါဒုး မုၣ်ကနီၤဖိသၣ်ခွါဒုး, ပ ပိာ်ဘုမ့ၢ်အံၤ အိၣ်န့ၣ်အဖးပံာ်ဖိလဲၤလဲၤ အဖးန့ၢ်ဖိလဲၤလဲၤလီၤဝဲ, အိၣ်န့ၣ်ဖးန့ၢ်ဖိလဲၤလဲၤ, လၢညါခါဒီးမုၢ်နီၤ ဖိတၢ်ခွါအိၣ်လဲၤပိာ်ဘုမုၢ်ဟါတၢ်ခံး, မုၢ်ငူတအိၣ်နီၢ်ဆါယါလၢညါခါ, ပှၤကုၢ်န့ၣ်ဟဲလၢ အဝဲဒၣ်လီၢ်ဘိဃီလီၤ, မ့ၢ်လီၤဆံးပှၤစၢၤကဲထီၣ် လီၤဆံးစၢၤကဲထီၣ်ယါန့ၣ်မ့ၢ်န့ၣ်, ညါခါန့ၣ်, မ့မ့ၢ်ဘျီညါ အဝဲဒၣ် တၢ်လဲၤထီၣ်လဲၤထီအါဒီးတၢ်ကပီၤအါထီၣ်ယဲလီၤ, အဝဲလဲၤ spotlight လၢအပူၤကပီၤဆှါလီၤဝဲ, ပှၤပိာ်ပိာ်ဂီၤလၢ်လၢ်လိၣ်န့ၣ်ဝံၤသွး ပှၤတကိးသ့ၣ်ဧၢနီၤ အဝဲကဲလီၤန့ၣ်တကဲဖိလံနီၤ, ပှၤဘၣ်ဂဲၤခဲခဲယဲဒီးဖးထီညါယဲ, မုၢ်ကီၢ်န့ၣ်အိၣ်ဖးတၢ်လိၣ်လီၤဖုၣ်လၢာ်လံတၢ်လိၣ်, ပှၤတၢ်ခံးကျါဒုးကၢ်လီၤမး, spotlight နၤသ့ၣ်အတ light သးဒိၣ်ဒိၣ်လီၤဘၣ် လၢန့ၣ်ဂၤန့ၣ် အဝဲဒၣ်ထံသးဖှံမၤဒၢၣ်ဟိးထီၣ်ဘိၣ်တမုာ်လီၤဃီတၢ်ဂၤန့ၣ်, ပ့ၣ်လဲၣ်ယၤမ့ၢ်ဝဲလဲၣ်, မၤတပျၢ်ဒီးတပျၢ်ဖိဒီးက့ၤလီၤလီၤ, မၤဘိဘှါ, အိၣ်နီတမံၤဘၣ်, ပှၤဒၣ်, နမ့ၢ်ကွၢ်ကဲတၢ်တၢ်တဘ့ၣ်လဲၣ်န့ၣ် ပှၤချ့လီၤတံၢ်ဝဲဒၣ်ဘ့ၣ်ခိၣ်န့ၣ် ပှၤနၤနၤယၤယၤ, လီၤကဲလဲၣ်ဒီး အအိၣ်ဘှ့ချုးဘၣ် ဝဲန့ၣ် နၤထံၣ်ယၤထံၣ် နၤထံၣ်ယၤထံၣ်, ကဲနီၤ ဒီပုၢ်ဝဲၢ်သ့ၣ်နီၤ ပိာ်ဘုတဟါညါဃီဒုးဘၣ်ဒီးကဘၣ် break တမီၢ်လီၤနီၤ အကဲဒၣ်, အခါဒုးကန့ၢ်လၢ 10 နၣ်ရံၣ်လံမးခါနီၤ, 10 နၣ်ရံၣ်ဒုး အဝဲဒၣ် လၢဖိသၣ်ကဘၣ်ထီၣ်ကၠိမတၤဒုး ကဘၣ် break အီၤလီၤ, လီၤတဲဟဲတဆိတလီၢ်မး ပကတဲမးဒ်သိးမုၢ်ဟါလီၤတိၢ်လီၤ, နၤသ့ၣ်ဒုးလၢဂီၤတနံၤဒုးကအိၣ်ဂ့ၤမီၢ်ဘၣ်လီၤ, လၢဒီပုၢ်ဒီဝဲၢ်ကိးဒံကိးဂၤနီၤ, တၢ်တီညါကထံၣ်ပိာ်ဘုကိးဘုအဒ်န့ၣ်လီၤမး, လၢကွၢ်တၢ်မူကိးဒံကိးဂၤနီၤ စံးဘျုးသုတလီၢ်တကၠီဘၣ်နီၤ, အဝဲဒၣ်မ်သုကိးဂၤကအိၣ်မုာ်ဆိးပၢၤနီၤ ယွၤဆိၣ်ဂ့ၤ bye bye.